ကလၢ်ဖိစံးဝဲဒၣ်လၢ the three of the houses finish. အဃိပကဘၣ်အိၣ်ဒီးတၢ်ကဆှဲကဆှီ အခဲအံၤန့ၣ် ပကဆှဲတဘီတဘီဒီး အဃိန့ၣ် ပကဘၣ်အိၣ်ဒီးတၢ်ကဆှဲကဆှီ ပဟံၣ်ဖိ ပကတဲလဲၣ် ပှၤသဝံးမ့ၢ်ဟဲမ့ၢ်ထံၣ်လၢပဟံၣ်ကဆှဲကဆှီဒီး အဝဲကန့ၢ်ဘၣ်တၢ်သူၣ်ဖှံသးညီ တဲကဆှဲဘၣ်အိၣ်ကထံၣ်လၢ ဟံၣ်မူၤသ့ၣ်တဖၣ်ဂ့ၤ တဝၢ်ဟံၣ်ခိၣ်သ့ၣ်တဖၣ်ဂ့ၤ ဟံၣ်တဖျၢၣ်ကဆှဲကဆှီနၤလဲၣ်. အဃိန့ၣ် တဲလၢခံကတၢၢ်တဘီ ဟံၣ်ခိၣ်တလူမ့ၢ် ဟံၣ်ခိၣ်တလူန့ၣ် မ့ၢ်တၢ်အဲၣ်ယွၤပျံၤယွၤန့ၣ်လီၤ. အန့ၣ်အရ့ဒိၣ်လီၤ. အရ့ဒိၣ်ကတၢၢ်လီၤ. လၢကလၢ်ဖိစံးဝဲဒၣ် the crown of the home is faithfulness. အဃိ ပဝဲပာ်ဒိၣ်ယွၤလၢပဟံၣ်ဖိဃီဖိကိးဒ်နီၢ်ဂၤဒဲး တဲ အဲၣ်ဒိးဟ့ၣ်ဘါသု အဲၣ်ဒိးတဲန့ၢ်သုလၢ တနံၤဒီးတဘျီမ့ၢ်ဂ့ၤ ခံဘျီမ့ၢ်ဂ့ၤ သၢဘျီမ့ၢ်ဂ့ၤန့ၣ် သုကဘၣ်အိၣ်ဒီးတၢ်ဘူၣ်ထီၣ်ဘါယွၤ ပာ်ဖှိၣ်လိာ်သး တဲသုကဘၣ်အိၣ်ဒီးတၢ်ဘူၣ်ထီၣ်ဘါယွၤန့ၣ်လီၤ. အရ့ဒိၣ်ဒၣ်လၢ ဘၣ်မနုၤလဲၣ် ပမ့ၢ်ပာ်ယွၤလၢ ခိၣ်သလုးလၢပဖီခိၣ်န့ၣ် တၢ်ကိၢ်သ့ၣ်တဖၣ်တအဲၣ်ဘၣ်ပှၤဘၣ်, တၢ်စူၤသ့ၣ်တဖၣ်တအဲၣ်ဘၣ်ပှၤဘၣ်. အဃိန့ၣ် တၢ်ဘျုးဒိၣ်မးလီၤ. လၢထံလၢသီ ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. တဲမိၤၡ့ဆၢဒိၣ် 1 ဆၢဖိ 1 တၢ်ဘျုးလီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. ယသ့ၣ် ဘၣ်ယိၣ်ရဒါ နတၢ်န့ၣ်ကမၤလၢနကညီတၢ်မၤလံ နကမၤလၢနကညီတၢ်မၤ